မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး 25 ways to win with people, ကျဲ 25 ဘိ လၢတၢ်ကမၤနၢၤသကိးဃုာ်တၢ်ဒီးပှၤဂီၢ်မုၢ်, အဆၢဒိၣ် 18 န့ၣ် စံးဝဲဒၣ် add value to people, ပာ်ဖှိၣ်အါထီၣ်တၢ်လုၢ်တၢ်ပှ့ၤဆူပှၤဂၤအအိၣ်. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပအိၣ်မူသကိးမၤသကိး လၢတၢ်ဂ့ၤတၢ်ဝါတၢ်တီတၢ်လိၤ တၢ်စီတၢ်ဆှံတၢ်စူၢ်တၢ်နာ်တၢ်အဲၣ်တၢ်ကွံအပူၤဒီး ပကပာ်ဖှိၣ်အါထီၣ်တၢ်လုၢ်တၢ်ပှ့ၤသ့ၣ်တဖၣ်ဆူပှၤဂၤအအိၣ်, ဒီးပသုတမၤစှၤလီၤတၢ်လုၢ်တၢ်ပှ့ၤသ့ၣ်တဖၣ် လၢပှၤဂၤအဂီၢ်တဂ့ၤ. ကသ့န့ၣ်မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်စီဆှံအဆၢလၢပစံးန့ၢ်အီၤန့ၣ် မ့ၢ်ဒၣ်ဖဲဒၣ်မၢ်ကူးအဆၢဒိၣ် 1 အဆၢဖိ 16, 17 လီၤ. မၢ်ကူးအဆၢဒိၣ် 1 အဆၢဖိ 16, 17 န့ၣ်စံးဝဲဒၣ်, ဒီးဟးဝဲလၢပီၣ်လဲၣ်ကၤလံလါအနံၤ, ဒီးထံၣ်စီၤၡံမိၣ်, ဒီးအဒီပုၢ်ဝဲၢ်စီၤအၤဒြ့ၤတ့ၢ်လီၤစှၤလၢပီၣ်လဲၣ်ပူၤလီၤ. အဂ့ၢ်ဒ်အံၤ, မ့ၢ်ပှၤမၤညၣ်ဖိလီၤ. ဒီးယ့ၣ်ၡူးစံးဘၣ်အီၤ, ပိာ်ယခံတက့ၢ်, ဒီးယကဒုးကဲထီၣ်သုလၢပှၤမၤညၣ်ပှၤကညီဖိလီၤ. ဒီးအဝဲသ့ၣ်ဟးသဒၣ်အစှၤတဖၣ်တကီၢ်ခါဒီးပိာ်ထီၣ်အခံလီၤ. အဝဲအံၤန့ၣ်န့ၣ် မ့ၢ်ဒၣ်တၢ်ပာ်ဖှိၣ်အါထီၣ်တၢ်လုၢ်တၢ်ပှ့ၤ လၢပှၤခံဂၤအဂီၢ်လီၤ. ပှၤခံဂၤန့ၣ်န့ၣ် မ့ၢ်ဒၣ်ပှၤမၤအီၣ်ညၣ် လၢပီၣ်လဲၣ်ကၤလံလါအနံၤ, ဒီးအဝဲသ့ၣ်တဖၣ်န့ၣ်မ့ၢ်ပှၤသ့ၣ်တဖၣ်လၢအပာ်လီၤအစှၤ, ဒီးမၤန့ၢ်ညၣ်သ့ၣ်တဖၣ်အံၤန့ၣ်လီၤ. ဒီးကစၢ်သးဘိယ့ၣ်ၡူးခရံာ် ပာ်လုၢ်ပာ်ပှ့ၤအဝဲသ့ၣ်တဖၣ်အတၢ်မၤမ့ၢ်ဧၢ, အခီပညီန့ၣ် လုၢ်အီၣ်လုၢ်အီအသးသမူဘၣ်ဆၣ်က့န့ၣ်ဒီး အဲၣ်ဒိးပာ်ဖှိၣ်အါထီၣ်တၢ်လုၢ်တၢ်ပှ့ၤ လၢပှၤပတီၢ်မုၢ်ခံဂၤ, ဒ်သိးကကဲထီၣ်ပှၤတၢ်မၢဖိသ့ၣ်တဖၣ်လၢအမံၤဟူသၣ်ဖျါ, ပှၤလဲၤစံၣ်တဲၤတဲလီၤတၢ်အုၣ်က့ၤခီၣ်က့ၤ ပှၤပိာ်ကစၢ်သးဘိယ့ၣ်ၡူးခရံာ်အခံအဂီၢ်ဒီးတဲဒၣ်လၢ ပိာ်ယခံတက့ၢ်, ဒီးယကဒုးကဲထီၣ်သုလၢ ပှၤမၤညၣ်ပှၤကညီတဖၣ်န့ၣ်လီၤ. ဒီးပှၤခံဂၤန့ၣ်န့ၣ် အဝဲသ့ၣ်တဖၣ်န့ၣ် ဟးသဒၣ်အစှၤတကီၢ်ခါ, ဒီးပိာ်ထီၣ်ကစၢ်သးဘိယ့ၣ်ၡူးခရံာ်အခံန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် ပကဘၣ်မၤအါထီၣ်တၢ်အလုၢ်အပှ့ၤ လၢပှၤဂၤအတၢ်အိၣ်မူအပူၤလီၤ. အခီပညီန့ၣ်ဒီး မ့မ့ၢ်ပှၤပတီၢ်မုၢ်ဖိဘၣ်ဆၣ်က့ဒီး ကကဲထီၣ်က့ၤ အခီပညီန့ၣ် ပှၤလၢအမံၤဟူသၣ်ဖျါ မ့မ့ၢ်ပှၤဖှီၣ်ဖိယာ်ဖိဒီး အခီပညီကကဲထီၣ်က့ၤပှၤလၢအလုၢ်ဒိၣ်ပှ့ၤဒိၣ်, ပှၤလၢအလိာ်ခိၣ်လိာ်ကွဲ, အခီပညီန့ၣ်န့ၣ် အပျိာ်ဒၣ်ယဲန့ၣ် ကကဲထီၣ်က့ၤ professional ယဲန့ၣ် အဝဲယဲန့ၣ် အါတက့ၢ် coach န့ၣ်န့ၣ် မၤတၢ်ဝဲအံၤန့ၣ်နီၤ, ကညါကီစံၣ် Ronaldo ယဲန့ၣ် အဝဲသ့ၣ်တဖၣ်န့ၣ်မ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤ လိာ်ကွဲတၢ်ဖိလီၤ. ဘၣ်ဆၣ်လၢခံဒီး ဘၣ်တၢ်ထံၣ်န့ၢ်အီၤဒ်န့ၣ်အသိးယဲန့ၣ်ဒီး အခီပညီန့ၣ် add values to other, ပကဘၣ်ပာ်ဖှိၣ်အါထီၣ်တၢ်လုၢ်တၢ်ပှ့ၤဆူပှၤဂၤအအိၣ်လီၤ. လၢညါခီ အခီပညီ ယဖိခွါ ယပၢ်တဲယၤဖိခွါ ပိာ်စၢ်ဝဲအံၤန့ၣ် နဒွးဘၣ်, အခီပညီန့ၣ်န့ၣ် ဖဲန့ၣ်ခ့ခါဆၢထၢၣ် ဆွဲကၣ်သရၣ်မုၣ်တဂၤန့ၣ် အဝဲဟဲလီၤလၢကၠိ ဟဲလီၤလၢသဝီဒီး အဝဲဘၣ်ဒွးတၢ်ဒ်လဲၣ် ပှၤကခးလီၤဆွဲကၣ်အဂီၢ်န့ၣ် ဒီးအဝဲန့ၣ်သရၣ်လီၤ. ပသရၣ်လၢအကဟဲသိၣ်လိပှၤ ပသရၣ်မုၣ်လၢအကဟဲသိၣ်လိပှၤဒီး ပၢ်န့ၣ်သံကွၢ်အပိာ်စၢ်, ဒီးပၢ်န့ၣ်ကွၢ်ဒီး အဝဲတဲဒၣ်ဖိခွါ တၢ်ဝဲန့ၣ်နဒွးဘၣ်, ယတဲပၢ်ဘၣ်ယဒွးကမၣ် လၢခံဒီး ယဒွးဘၣ်သရီ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပှၤလၢအပာ်အါထီၣ်တၢ်လုၢ်တၢ်ပှ့ၤန့ၣ်နီၤ အခီပညီ နာ်န့ၢ်ပှၤလၢပမၤသ့, နာ်န့ၢ်ပှၤလၢပအိၣ်ဒီးပဂံၢ်ပဘါ, နာ်န့ၢ်ပှၤလၢပတၢ်ကျဲးစၢးအဝဲဆၢန့ၣ်န့ၣ် အဃိသတးန့ၣ်န့ၣ်ဒီး အဃိသတးန့ၣ် ဘၣ်ပာ်ဖှိၣ်အါထီၣ်တၢ်လုၢ်တၢ်ပှ့ၤဆူပှၤဂၤအအိၣ်အံၤန့ၣ်လီၤ. အဃိသတးန့ၣ်ဒီး Einstein အီၤန့ၣ်တဲဒၣ်လၢ တဘၣ်ကျဲးစၢးလၢနကမ့ၢ်ပှၤလၢအမၤနၢၤတၢ်တဂ့ၤ, မ့မ့ၢ်တခီန့ၣ် ကျဲးစၢးလၢနကမ့ၢ်ပှၤလၢအအိၣ်ဒီးတၢ်အလုၢ်အပှ့ၤန့ၣ်တက့ၢ်. Try not to become a success, but to become a man of value, man of value. ပှၤတဂၤလၢအအိၣ်ဒီးအလုၢ်အပှ့ၤအံၤန့ၣ်လီၤ. အံၤအီၤန့ၣ်န့ၣ် တၢ်မၤလိတၢတမံၤအံၤန့ၣ် ဒ်သိးဒီးနကပာ်ဖှိၣ်အါထီၣ်တၢ်လုၢ်တၢ်ပှ့ၤဆူပှၤဂၤအအိၣ်န့ၣ်န့ၣ် တၢတမံၤန့ၣ် အခီပညီန့ၣ် value people ပာ်လုၢ်ပာ်ပှ့ၤ ပှၤတဖၣ်တက့ၢ်, ပှၤဂီၢ်မုၢ် နဘၣ်ပာ်လုၢ်ပာ်ပှ့ၤ ပှၤတဖၣ်, နဒူဖိသဝီဖိ နတၢ်အိၣ်ဖှိၣ်ဖိ နဟံၣ်ဖိဃီဖိ နဘူးတံၢ်ဆွေမျိုး နဘၣ်ပာ်လုၢ်ပာ်ပှ့ၤအဝဲသ့ၣ်တဖၣ် ဒ်သိးဒီးကကဲထီၣ်ပှၤလၢအလုၢ်ဒိၣ်ပှ့ၤဒိၣ်, အိၣ်ဒီးအလုၢ်အပှ့ၤဒၣ်ဝဲ, အိၣ်ဒီးအတၢ်သ့တၢ်ဘၣ်ဒၣ်ဝဲ, အသးအတၢ်ဟ့ၣ်ဒၣ်ဝဲ, ဒီးလၢအသးအတၢ်သၣ်ဒၣ်ဝဲ, အခီပညီန့ၣ် နဘၣ်ပာ်လုၢ်ပာ်ပှ့ၤ, သ့သးဝံၣ်တၢ်, သ့သိၣ်လိတၢ်, သ့နဲၣ်လိတၢ်, သ့ပၢဆှၢတၢ်, သ့ဖံးတၢ်မၤတၢ်, အခီပညီန့ၣ် နဘၣ်နာ်န့ၢ်အဝဲသ့ၣ်ဒီးနဘၣ်ပာ်လုၢ်ပာ်ပှ့ၤအဝဲသ့ၣ်လီၤ. ခံမံၤတမံၤအံၤန့ၣ် make yourself more valuable, နနီၢ်ကစၢ်ဒၣ်နဲစ့ၢ်ကီးန့ၣ် ကဲထီၣ်ပှၤလၢအလုၢ်ဒိၣ်ပှ့ၤဒိၣ် more valuable အလုၢ်ဒိၣ်ပှ့ၤဒိၣ်အါထီၣ်တက့ၢ်. အခီပညီန့ၣ် နကပာ်လုၢ်ပာ်ပှ့ၤလၢပှၤဂၤအဂီၢ်န့ၣ်န့ၣ် နနီၢ်ကစၢ်ဒၣ်နဲစ့ၢ်ကီးန့ၣ်ဒီး နကဘၣ်မ့ၢ်ပှၤလၢအအိၣ်ဒီးတၢ်အလုၢ်အပှ့ၤအါထီၣ်, နတၢ်ဘိန့ၣ်န့ၣ် ကဘၣ်အါထီၣ်, နတၢ်ဆိကမိၣ်ဆိကမး, နတၢ်ထံၣ်, နတၢ်ကူၣ်ထီၣ်ဖးလီၤ, နတၢ်ပာ်သူၣ်ပာ်သး, နတၢ်ဆီၣ်လီၤသူၣ်ဆီၣ်လီၤသး, တၢ်အဲၣ်တၢ်ကွံ, တၢ်သ့ၣ်တဖၣ်အံၤန့ၣ် ကဘၣ်အါထီၣ်ဝဲ, တဘိယူၢ်ဃီလီၤ. တဘၣ်ဆံးလီၤစှၤလီၤ, တၢ်နးတၢ်မုၢ်လၢ် တၢ်အဲၣ်တၢ်ကွံန့ၣ် တဘၣ်ဆံးလီၤစှၤလီၤဘၣ်. သၢခါတခါန့ၣ် know what people value, သ့ၣ်ညါပှၤတဖၣ်ပာ်လုၢ်ပာ်ပှ့ၤ တၢ်မနုၤလဲၣ်န့ၣ်တက့ၢ်. ပှၤတနီၤန့ၣ် ပာ်လုၢ်ပာ်ပှ့ၤဒၣ်စည်းကမ်း, စည်းကမ်းသတ်မှတ်မှုဒ်န့ၣ်စ့ၢ်န့ၣ် ပှၤတနီၤန့ၣ် ပာ်လုၢ်ပာ်ပှ့ၤဒၣ် အခီပညီန့ၣ် ဒ်သိးလၢ leadership ပမၤလိအီၤန့ၣ် အဝဲတဲဒၣ် ပှၤတနီၤ ပာ်လုၢ်ပာ်ပှ့ၤ task leader, task leader စ့ၢ်န့ၣ် ပှၤတနီၤတၢ်မၤန့ၣ် ကဘၣ်ဝံၤ, နကဘၣ်မၤတၢ်အဝံၤ, အဝဲန့ၣ် task behavior leader စ့ၢ်န့ၣ် ပှၤတနီၤနီၤန့ၣ် ပာ်လုၢ်ပာ်ပှ့ၤဒၣ် relationship အခီပညီန့ၣ် တၢ်မၤဝဲန့ၣ် ပကမၤတၢ်အဝံၤ, မ့တမ့ၢ်အဝံၤတဘျီဃီန့ၣ်ဒီး သူၣ်ဂဲၤဖးဃူတၢ်, ပှၤတနီၤန့ၣ် ပာ်ဒိၣ်ဝဲဒၣ်တၢ်ရ့လိာ်မုာ်လိာ်သကိးသး, ဒီးတၢ်မၤမ့ၢ်တဝံၤဘၣ်ဆၣ်က့န့ၣ်ဒီး ပမၤတၢ်မုာ်လီၤ, ပမၤတၢ်ပျီလီၤ, ပအိၣ်ဒီးတၢ်အဲၣ်တၢ်ကွံလီၤ, အ့ၣ်ဒ်န့ၣ်အသိးသ့ၣ်အိၣ်, ဒီးဖဲအံၤန့ၣ်န့ၣ်ဒီး John C. Maxwell န့ၣ် အဝဲတဲဒၣ် တၢ်လၢသးမၤန့ၣ် ဒီးပာ်လုၢ်ပာ်ပှ့ၤ တၢ်ဆၢကတီၢ် တၢ်ဆၢကတီၢ်လၢ အဝၤအိၣ်ဒီးအီၤန့ၣ် အဝဲပာ်လုၢ်ပာ်ပှ့ၤယၤယံလီၤ. ပှၤတနီၤန့ၣ် ပာ်လုၢ်ပာ်ပှ့ၤ တၢ်အီၣ်သကိးတၢ်အဆၢကတီၢ်န့ၣ်ဒီး အီၣ်သကိး ဒီးအခီပညီန့ၣ်န့ၣ် ဘုၣ်အီၣ်ဘုၣ်အီလိာ်သကိးအသး, အခီပညီန့ၣ် ဘုၣ်သကိးဘါသကိး ဘုၣ်အီၣ်ဘုၣ်အီကတဲာ်ကတီၤ တၢ်အီၣ်တၢ်အီအဂ့ၤကတၢၢ် အဘဲကတၢၢ် အအါကတၢၢ်န့ၣ်, အဝဲပှၤတနီၤန့ၣ် ပာ်လုၢ်ပာ်ပှ့ၤဝဲဒၣ် ဖိတဖၣ်န့ၣ်ဒီး ပာ်လုၢ်ပာ်ပှ့ၤဝဲဒၣ် တၢ်ဟ့ၣ်သါလၢ အမိၢ်အပၢ်သ့ၣ်တဖၣ်ဟ့ၣ်သါန့ၣ် ပာ်လုၢ်ပာ်ပှ့ၤဝဲ, အခီပညီန့ၣ် တၢ်တမံၤဂ့ၤတမံၤဂ့ၤ, လၢညါခီန့ၣ် ပဖိပလံၤယဲ ပဒိတဂၤန့ၣ်အီၤတၢ်ဂီၤဖိယဲန့ၣ် တနီၤနီၤန့ၣ်တကနၣ်ဃုာ်, တနီၤနီၤန့ၣ်ဒီး ပာ်လုၢ်ပာ်ပှ့ၤဝဲဒၣ် အဝဲစ့ၢ်န့ၣ် တၢ်လၢမိၢ်ပၢ်မၤတ့ၢ်ဃာ် အခီပညီန့ၣ်န့ၣ် လၢအမတ်တရဖိယဲဘၣ် ပာ်လုၢ်ပာ်ပှ့ၤဝဲဒၣ်, ဒီးပှၤတနီၤနီၤန့ၣ်ဒီး ပာ်လုၢ်ပာ်ပှ့ၤတၢ်ထုကဖၣ်, သူၣ်က့သးပှၢ်ယဲအတၢ်ထုကဖၣ်, အဝဲစ့ၢ်န့ၣ် ပာ်လုၢ်ပာ် ပှၤတနီၤန့ၣ် ပာ်လုၢ်ပာ်ပှ့ၤပှၤဂၤအတၢ်ဟ့ၣ်ကူၣ်ဟ့ၣ်ဖး, ဒီးပာ်လုၢ်ပာ်ပှ့ၤပှၤဂၤအတၢ်ဆိၣ်ဂ့ၤဆိၣ်ဝါ, ဒီးပာ်လုၢ်ပာ်ပှ့ၤတၢ်ဆၢကတီၢ်, ဒီးပကၠိခိၣ်ဒိၣ်လၢအမၤတ့ၢ်တၢ်ပၢဆှၢ် အဝဲမ့ၢ်ပှၤတဂၤလၢ အပာ်လုၢ်ပာ်ပှ့ၤတၢ်ဆၢကတီၢ်, ပၢ်ဒိၣ်စ့အီၤန့ၣ် ပာ်လုၢ်ပာ်ပှ့ၤတၢ်ရ့လိာ်သကိးပသး, ဒီးဂီၤခီခီန့ၣ် အဝဲဟဲရ့လိာ်သကိးသး ကတိၤသကိးတၢ်ဒီးပှၤ ဟံၣ်ဖိဃီဖိ နံၤသကိး တၢ်ဒ်န့ၣ် ပျီဘၣ်ပှၤလီၤနီၤ. ကဲ, ပှၤတနီၤနီၤန့ၣ်ဒီး ပာ်လုၢ်ပာ်ပှ့ၤဝဲဒၣ် တၢ်ကဲခိၣ်ကဲနၢ်, တၢ်ကဲခိၣ်ကဲနၢ် အခီပညီန့ၣ် ကဟ့ၣ်ထီၣ်ခိၣ်နၢ်လၢအဂ့ၤကတၢၢ်န့ၣ်နီၤ. ပှၤတနီၤနီၤ ပာ်လုၢ်ပာ်ပှ့ၤဝဲဒၣ် mentoring တၢ်ဟံးစုနဲၣ်ကျဲ အခီပညီန့ၣ်န့ၣ် အခီပညီန့ၣ်န့ၣ် ဝဲၢ်ယဲန့ၣ် ပာ်လုၢ်ပာ်ပှ့ၤဝဲဒၣ် တၢ်ခုကယာ်လၢပုၢ်ယဲန့ၣ်အဂီၢ်, ဒီးပှၤတနီၤနီၤန့ၣ် ပာ်လုၢ်ပာ်ပှ့ၤဝဲ တၢ်မၤသကိးတၢ်, အဃိသတးန့ၣ်န့ၣ်ဒီး ပှၤပာ်လုၢ်ပာ်ပှ့ၤတၢ်မနုၤလဲၣ်န့ၣ် နဘၣ်သ့ၣ်ညါဒီး နဘၣ်ပာ်လုၢ်ပာ်ပှ့ၤအီၤအံၤန့ၣ်လီၤ. အဃိသတးန့ၣ်ဒီး တၢ်ကတိၤလၢခံအံၤန့ၣ်န့ၣ် အဝဲတဲဒၣ်သးပ့ၤနီၣ်ကွံာ်ဒီး လၢတၢ်ကျဲးစၢးဒ်သိးနကဲထီၣ်ပှၤမၤနၢၤတၢ်တဂၤအဂီၢ်န့ၣ် ကဲထီၣ်ပှၤတဂၤလၢအအိၣ်ဒီးတၢ်အလုၢ်အပှ့ၤတက့ၢ်. အဝဲသံကွၢ် မ့ၢ်မတၤ ယကဘၣ်ပာ်ဖှိၣ် တၢ်လုၢ်တၢ်ပှ့ၤအါထီၣ်ဒီးအီၤမနုၤတမံၤလဲၣ်. အခီပညီ ပှၤဝဲန့ၣ်န့ၣ် အိၣ်ဒီးအတၢ်သ့တၢ်ဘၣ်ဝဲန့ၣ်န့ၣ် အခီပညီ ပမ့ၢ်လိာ်ခိၣ်လိာ်ကွဲဒီးပသ့ၣ်ညါလီၤ. ပှၤလၢအဖီၣ်ကိဂ့ၤန့ၣ်မနုၤလဲၣ် ဒ်န့ၣ်စ့ၢ်နီၤ, ဒီး volleyball ဒီးစ့ၢ် ပှၤလၢအ smash တၢ်ဂ့ၤ lift ဂ့ၤ ဒ်န့ၣ်စ့ၢ်န့ၣ် ပသ့ၣ်ညါ, ဒီးပှၤလၢအသ့အကြၢးအဂ့ၤအါထီၣ်န့ၣ် ပဘၣ်ပာ်လုၢ်ပာ်ပှ့ၤလီၤ. ကွဲးလီၤပှၤတဖၣ်လၢတၢ်အိၣ်မူပတီၢ် ကွဲးလီၤတၢ်ဂ့ၢ်လီၤတံၢ်လီၤဆဲး လၢအဝဲသ့ၣ်ပာ်လုၢ်ပာ်ပှ့ၤတၢ်အဒိၣ် မနုၤကတၢၢ်တမံၤလၢနအိၣ်န့ၣ်လဲၣ်. အဝဲနဘၣ်သ့ၣ်နီၣ်ထီၣ်ဒီး နမ့ၢ်တပာ်လုၢ်ပာ်ပှ့ၤပှၤ ပှ့ၤပှၤဂၤ ပှၤတဂၤအံၤနီၢ်နီၢ်ဘၣ်ဒီး အဝဲတမ့ၢ်ကသ့ကလၢၤဘၣ်ဝဲ လၢအမ့ၢ်ပှၤအရ့ဒိၣ်ကတၢၢ်လၢနမဲာ်ညါနီတ နမ့ၢ်တသ့ပာ်လုၢ်ပာ်ပှ့ၤပှၤတဂၤအံၤအတၢ်မ့ၢ်တၢ် အဝဲန့ၣ်လၢနမဲာ်ညါန့ၣ် ပှၤတဂၤအံၤစ့ၢ်ကီးန့ၣ် တမ့ၢ်လၢကဆိကမိၣ်လီၤအသးလၢအိၣ်ဒီးတၢ်လုၢ်တၢ်ပှ့ၤ, အဃိသတးန့ၣ် နဘၣ်ပာ်လုၢ်ပာ်ပှ့ၤပှၤမၢ် ဒီးနဘၣ်မၤအါထီၣ်တၢ်လုၢ်တၢ်ပှ့ၤ ဒီးနဘၣ်ပာ်လုၢ်ပာ်ပှ့ၤလီၤက့ၤနသးစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒီးပကစၢ်သးဘိယ့ၣ်ၡူးခရံာ်ဟဲလီၤ, ဒီးပာ်လုၢ်ပာ်ပှ့ၤပဝဲဒၣ်သ့ၣ်တဖၣ်လၢပမ့ၢ်ယွၤအဘီဖိမုၢ်ဖိ, ယွၤအထံဖိကီၢ်ဖိ, ယွၤအဒူၣ်ဖိထၢဖိ ဟံၣ်ဖိဃီဖိ, ဒီးပမ့ၢ်ပှၤသ့ၣ်တဖၣ်လၢ အအိၣ်ဒီးသးတၢ်သၣ် သးတၢ်ဟ့ၣ်သ့ၣ်တဖၣ် လၢပကမၤတၢ်အဒိၣ်အမုၢ်လၢကစၢ်ယွၤအဂီၢ်ဒီး ပစံးဘျုးက့ၤနၤလီၤ. လၢတၢ်န့ၣ်အဃိသတးဒီး မၤစၢၤဒီးဆိၣ်ဂ့ၤက့ၤပဝဲ တဂၤဘၣ်တဂၤ ပကပာ်ဖှိၣ်အါထီၣ်တၢ်လုၢ်တၢ်ပှ့ၤ လၢတဂၤဘၣ်တဂၤအဂီၢ်ဒီး ပသုတမၤစှၤလီၤတၢ်အလုၢ်အပှ့ၤလၢပှၤဂၤပာ်ဝဲဒီး ပပာ်ဝဲတဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.